ဆိနၤလၢအဝဲဒၣ်ဖိၣ်ဃဲလၢညါ, မ့ၢ်ယကတဲအံၤနၤလၢ စိၤဃၣ်တမၤမီမူကီး, မ့ၢ်တဲလၢ တဲလီၤစိၤဃၣ်ယၤ, တဲဆိလၢဖိၣ်ဃဲလၢညါ အိၣ်တဂၤ, ဖိၣ်ဃဲလၢညါတဂၤန့ၣ် ပှၤတဲပျးဒၣ်လံဧါ, တဲဒၣ် လၢတၢ်မုၣ်အိၣ်တဂၤက့ၤ, တၢ်မုၣ်အိၣ်တဂၤန့ၣ် လဲၤဒွးသးလၢသရၣ်အိၣ်, ပှၤသရၣ်တဲအီၤ နၤအံၤ နလံၣ်ဆူၣ်န့ၣ် အိၣ်လၢအနါတဘိ, နမ့ၢ်အလၢသရၣ်, ခီမ့ၢ်လၢယဒိၣ်ထီၣ်အံၤ တဲဒၣ်ပှၤပိာ်ခွါန့ၣ် ကဘၣ်စးအဲၣ်ယၤန့ၣ် တအိၣ်နီတဂၤဘၣ်တဲဝဲ, ယဘၣ်စးအဲၣ်ထဲပှၤပိာ်ခွါလဲၤလိာ်ပံတအဲၣ်ယၤနီတဂၤဘၣ် တဲဝဲဒၣ် ခီမ့ၢ်လၢ ယန့ၢ် 15 နံၣ်ခါန့ၣ် ယန့ၢ် 15 နံၣ်ခါန့ၣ် တဲဒၣ်ယထံၣ်ပှၤပိာ်ခွါတဂၤဂၤ ယစးအဲၣ်တအဲၣ်ဘၣ်, ထံၣ်ဒီးတဂၤဂၤ စးအဲၣ်ဒီး စးအဲၣ်တအဲၣ်ဘၣ်တဲဝဲဒၣ်, ဝါ နစးအဲၣ်တအဲၣ်နီတဂၤဘၣ်ဂၤန့ၣ် တဲဒၣ်ယကွၢ်ဃီန့ၣ် တဲဝဲဒၣ် ကဲကုလီၤမ့ၢ် ကဲကီၢ်လီၤမ့ၢ် တဲဒၣ် လၢဖိၣ်ဃဲဂီၤနၢ်ဟူဝဲဒၣ်ဒီး ဖိၣ်ဃဲကနၣ်အီၤကၠိဒ်အပှၤတၢ်မုၣ်တဂၤအံၤဒီး ဒိၣ်ပိာ်မုၣ်ဂ့ၤတဘၢဘၢန့ၣ် တဲဒၣ် ကဲကုလီၤမ့ၢ် ကဲကီၢ်လီၤမ့ၢ် တဲဒၣ် မဲာ်တူၢ်လီၤအ့ၣ်ကလံ အလံၤဆူၣ်ဂ့ၤ ခဲမဲာ်ဆံၣ်ဂ့ၤ ပျၢ်မဲာ် တဲဒၣ်, တဲဒၣ်ဒိၣ်ပိာ်မုၣ်ဂ့ၤတဘၢဘၢန့ၣ် ဘၣ်မလဲၣ် အဝၤတအိၣ်ဘၣ်, ဝၤဝဲအိၣ်အိၣ်လီၤဝဲ လဲၤဒွးသးလၢသရၣ်အိၣ်လီၤနၤ ပှၤသရၣ် တဲဝဲဒၣ် သရၣ် တဲဝဲယၤလိၤလိၤဘျၢဘျၢဒ်လဲၣ် တဲဝဲဒၣ်, ယဃုယဝၤအံၤ တဲဝဲဒၣ် ခီမ့ၢ်လၢ 15 နံၣ်တုၤလၢအနံၣ် 30 ဘျဲၣ်အံၤ တဲဝဲဒၣ်, ယတန့ၢ်ဝၤနီတဂၤဘၣ်. တၢ်လၢညါလၢပျၢၤဒုဒီး အဝဲဒၣ် အပိာ်မုၣ်န့ၣ်အါမးလၢညါန့ၣ်, အပိာ်ခွါတဂၤယါန့ၣ်လၢ တၢ်ဒ်မ့မ့ၢ်သရၣ်တဲဒၣ်န့ၣ် မ့ၢ်နီၤယၤဒ်တၢ်ဒိၣ်ပိာ်မုၣ်ကဲကုလီၤမ့ၢ် ကဲခီလီၤမ့ၢ် လံၤဆူၣ်ဂ့ၤ ကမဲာ်ဆံၣ်ဂ့ၤ ပျၢ်မဲာ် တဘၢဘၢန့ၣ်ဒီး တၢ်န့ၣ် သရၣ်တဲအီၤလၢ အလံၤဆူၣ်နါတဘိဒုးဘၣ်ဒီးကမ့ၢ်ဒၣ်န့ၣ်, ပှၤသရၣ်တဲဒၣ်မ့ၢ်ယကမၤဘၣ်ကလဲၣ် တဲဒၣ်, ယလီၤဘီဘီန့ၣ်ပှၤ သရၣ်တဲအီၤ တလိၣ်ဂဲၤဘီဘီဘၣ် သရၣ်တဲအီၤ, အဝဲဒၣ် ကဘၣ်မၤတၢ်လီၤ တဘၣ်လိၣ်ဂဲၤဘီဘီ, ပှၤလၢမိၢ်ခုၣ်ဝဲဘျီ လၢ နကစၢ်ဘၣ်မၤလီၤ တဲဝဲဒၣ်, ဒ်သိးလၢယဝၤကအိၣ်န့ၣ် တဲဒၣ် ယကဘၣ်မၤဒ်လဲၣ် တဲဒၣ်, တဲဝဲဒၣ် မ့ၢ်တဲန့ၣ်န့ၣ် တဲဝဲဒၣ် နလဲၤထီၣ်လၢတပိၢ်ခံန့ၣ် တဲဝဲဒၣ် နထဲးလီၤလံၤဆူၣ်န့ၣ် ဟးဃုကွၢ်အီၤလၢ အက့ၢ်ဒိၣ်ဒိၣ်တဘိန့ၣ် တဲဝဲဒၣ်, တဲဒၣ် တကွၢ်လၢအက့ၢ်ဒိၣ်ဒိၣ်တဘိန့ၣ် တၢ်တဘိန့ၣ်အနါလီၤ တၢ်တဲအီၤ, အဝဲဝၢ်လီၤဝဲဒၣ် လၢတပိၢ်ဆီပူၤန့ၣ် ပိၢ်တခိၣ်န့ၣ်ကဆိး, အဝဲမၤဝဲတၢ်သိးသရၣ်မၢအီၤန့ၣ်တန့ၣ် အဝဲဝၢ်လီၤဝဲဒၣ်ပိၢ်ဆီပူၤန့ၣ် အဝဲကုၢ်ထီၣ်ဝဲဒၣ် အနံၣ်န့ၣ်န့ၣ် အဝဲထံၣ်နီၤဝဲကွၢ်လီၤလံၤန့ၣ် လၢပိၢ်ဆီပူၤန့ၣ် အဝဲထဲးလီၤလံၤဆူၣ်တဘိန့ၣ်, အဝဲဖ့ထူးလီၤလံၤဆူၣ် ဝဲထဲးလီၤဝဲတဘိ တၢ်ကျါန့ၣ်, အဝဲကိး တၢ်တဘိအံၤမ့ၢ်ဖဲလဲၣ်ဘိလဲၣ် တဲဒၣ်, ဆိကမိၣ်ဒၣ်လူၤပံၢ်ဝဲယါခီယါခီယါခီ, အဝဲထဲးလီၤဝဲဒၣ် ကွၢ်ဝဲကိးဒီးဝဲ, ဝဲကွၢ်ဒီး အဝဲထဲးလီၤဒီးဒၣ်တဘိကွၢ် ဝဲကိးဒီး လၢဖိၣ်ဃဲတဂၤဃီလၢ အလဲၤ ကၠီဒၣ်လၢပအူတူလီၤက့ဒီး တၢ်လၢညါလၢပျၢၤအါလၢပှၤမၤပအူတူလီၤဒံးဧါ, ဒ်သိးပှၤမံၤ ဟဲလၢတၢ်ဂီၤမူပှၤ မံၤမၤဒၣ်လၢပအူတူဖးထီကျါဒံးဧါ. အဝဲ ကွၢ်ဝဲဒၣ်လီၤ, ကွၢ်ဝဲဒၣ်လီၤ, ယတဲဒၣ်န့ၣ် တတုၤခီၣ်ထံးဘၣ် အိၣ်ခိးလၢနခီမ့ၢ်လၢသးပ့ၤနီၣ်သးနီၤ ကစးကတဲအီၤလၢခီၣ်ထံးဒီးနီၤ. အဝဲ တၢ်မုၣ်ဂၤန့ၣ် တၢ်မ့ၢ်လၢအဝၤတအိၣ်က့ၤဘၣ် ဝဲဒ်သိးဝဲတဲပျးဒၣ်န့ၣ်မး, တၢ်ဟီၣ်ကအါန့ၣ်မး, ဟီၣ်ကအါန့ၣ်ညါယၤ, ဟီၣ်ကအါန့ၣ် အဝဲ အအိၣ်ဖုၣ်အီၤဖီလီၤဖိမနီၤ, အဝဲလဲၤစံၣ်နီၤဝဲဒၣ်ဟီၣ်ကအါအဃိန့ၣ်, အဝဲစံၣ်နီၤဝဲဒၣ်ကျဲ ကျဲ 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 ကျဲနီၤ. ဖဲန့ၣ်တဂၤ, တၢ်န့ၣ်ဘၣ်လီၢ်ခံဂၤဝဲန့ၣ်, အဝဲလဲၤဒွးတၢ်တဂၤ, တၢ်န့ၣ်ခံဂၤဃီဘၣ်လီၤ. အဝဲမုၢ်ဆ့ၣ်ဆ့ၣ်ဒီး တၢ်န့ၣ်အလိၣ်ဘၣ်ယၤဒ်နီၤ, ဝဲန့ၣ်ဝၤဘၣ်န့ၣ် အလိၣ်ဘၣ်က့ၤဘျီဝဲလဲၤစံၣ်နီၤဒီးဝဲဒၣ်ဖဲဟီၣ်ကအါခိၣ်န့ၣ်, လၢဖိၣ်ဃဲတဂၤကွၢ်ဝဲတမုာ်က့ၤဘၣ်. ဖိၣ်ဃဲလၢမၤဝဲဒၣ်လၢ နီၢ်ဝဲတဒုန့ၣ်န့ၣ်, နီၢ်က့န့ၣ်, နီၢ်က့လဲၤလဲၤစုမ့ၢ်န့ၣ် ရဲၣ်ရဲၣ်တၢ်, တၢ်လၢဟီၣ်ကအါမိၢ်ထူထီၣ်ထံၣ်ဧါ, တချုးလဲၤမၤဒံးဘၣ်န့ၣ်မး အဝဲလဲၤမၤထါ, တဲဝဲဒၣ်သံၣ်ဝၤအိၣ်ဂ့ၤတအိၣ်ဂ့ၤ, ဟီၣ်ကအါဆူထီၣ်ဘျ့ဘျ့, တဲဝဲ, အိၣ်တၢ်စှၤဘၣ်န့ၣ် ဝဲလဲၤမၤထါယါန့ၣ်နၤ, တဲဝဲသံၣ်ဝၤအိၣ်ဂ့ၤတအိၣ်ဂ့ၤ, ဟီၣ်ကအါဆူထီၣ်ဘျ့ဘျ့. ဖိၣ်ဃဲလီၤ, နမၤဝဲဒၣ်ဒီးအစုမ့ၢ်န့ၣ်, ဟီၣ်ကအါအဃိန့ၣ်မး, လဲၤမၤန့ၢ်ဝဲဒၣ်လၢအစုမ့ၢ်ဝးဝးဘျီ ဝဲတဂၤဂီၢ်လဲၤဆ့ၣ်နီၤဝဲမၤဟူးခံကျဲ တထံၣ်လဲၤခံထံၣ်တၢ်ကါတိၤ, အတၢ်အိၣ်တီၢ်ဖဲန့ၣ်, အတၢ်အိၣ်တီၢ်ဖဲ အကၠီမဒုန့ၣ်ဒီးန့ၣ်, ဝံၤဘျီ တဲဝဲလဲၤကွၢ်ဖိၣ်ဃဲဧၢ တဲဝဲဒၣ် လၢ ဘၣ်လီၤဒီး ပှၤဖိၣ်ဃဲအီၤသ့ၣ်ညါပာ်လံ တၢ်လဲၤမၤ လဲၤမၤဝဲလၢစုမ့ၢ် လၢအလဲၤမၤဝဲဒၣ်လၢ စုမ့ၢ်ဘျီ တၢ်ဘုးတၢ်ဘျီ အဝဲမၢဒီးလၢဖိၣ်ဃဲ ခွါဖိၣ်ဃဲဧၢ ထုးကီၢ်န့ၢ်ကွၢ်ယၤသ့ၣ်မး တဲဝဲ နကဟ့ၣ်ယၤကၢ်လီၤ, ယဟ့ၣ်နၤထံၣ်တဲဒၣ်, အမါဝဲဒၣ်, ဝံၤဘျီ ဖိၣ်ဃဲ အူလီၤဝဲဒၣ်လၢပျၢ်တဘိန့ၣ်, ဖိၣ်ဃဲအူလီၤဝဲဒၣ်လၢပျၢ်တဘိဘျီ, ဖိၣ်ဃဲထုးထီၣ်ဝဲဒၣ်အပျၢ်တဘိန့ၣ် ဟဲထီၣ်ဝဲဒၣ် ဟီၣ်ကအါလိၣ်ဟဲထီၣ်ဝဲဒၣ်န့ၣ်, အလၢခံဘျီဒီး တၢ်အပှၤအူတူၢ်ကါပှ့ၤတၢ်ယဲၢ်ဘး, ဝဲ တၢ်စှၤဘၣ်ဒီး ဝဲလဲၤမၤလီၤထါလံနၤ, တဲဝဲသံၣ်ဝၤအိၣ်ဂ့ၤတအိၣ်ဂ့ၤ, ဟီၣ်ကအါဆူထီၣ်ဘျ့ဘျ့, လၢဖိၣ်ဃဲအဖီၣ်ဆၢကဒါအီၤလံနၤ, သံၣ်ဝၤအိၣ်ဂ့ၤတအိၣ်ဂ့ၤ, ဟီၣ်ကအါဆူထီၣ်ဘျ့ဘျ့, ဖိၣ်ဃဲအီၤမၤဆၢကဒါ, ပှၤအူတူၢ်ကၢ်ပှ့ၤယဲၢ်ဘး, အူထီၣ်န့ၢ်ဖီဟီၣ်ကအါ, ဝဲတဲနၤ, ဝံၤဘျီဝဲလဲၤဒွးအသးလၢသရၣ်ဒီးတဲနၤ အဝဲ မုၢ်ကီၢ်န့ၣ်တုၤလၢအဝဲကၠီၤဒုလံနီၤ, ဝဲဒွးသရၣ်န့ၣ် သရၣ်တဲအီၤ နၤနကဘၣ်လဲၤ ထဲးလီၤလံဆူၣ်ဖဲန့ၣ်, အဝဲထဲးလီၤတဘိကွၢ်, အဝဲကိးဝဲ ဖိၣ်ဃဲအီၤဒုးကနၣ်ထိၣ်ဆီဖါ, ကိးလၢဘ့ၣ်နၤဧၢလၢပိာ်ဆိး, မ့ၢ်လံဝဲဒုးကလဲၤအူလၢပှၤအူတူၢ်နၤ, ဝါ တဲဝဲ ခွါနထံၣ်ယၤဒီး, ဖိၣ်ဃဲလဲၤလီၣ်ဖျါလီၤ ဒီးပထံၣ်ဝဲတဲဝဲဒၣ် အံၤတဲဝဲဒၣ် ပှၤထံၣ်ထွဲပိာ်ထွဲနီတဂၤ ပှၤထံၣ်တၢ်နၤလၢနကဘၣ်အဲၣ်က့ၤလၢယၤလီၤ တဲဝဲဒၣ်. အအဲၣ်နၤသ့ဘၣ် တဲဝဲဒၣ် အူအီၣ်နုာ်ဖီဟီၣ်ကးဘျီလံ တဲဝဲ. အအံၤတဘျီလီၤဒုး အဲၣ်နၤသ့ဘၣ် အါ တဲဝဲ နဘၣ်အဲၣ် နတအဲၣ်ဘၣ်သ့ဘၣ်. တုၤဘျီတၢ် တအဲၣ်အီၤတၢ်တကွံဘၣ်တဘၣ်နၤ. ဝံၤဘျီအဝဲ လဲၤကဒါဒီး လၢသူၣ်က့သးပှၢ်ဒီး လဲၤထီၣ်သူၣ်က့သးပှၢ်ဘျီ ပှၤ သးပှၢ်တဲအီၤ ဒီးသုဟဲဃုက့မနၤလီၤ. မ်တဲဝဲဒၣ် တၢ်ပိာ်ခွါလၢ ဂၤအံၤတဲဝဲဒၣ် တၢ်မၤသးလၢပိာ်ဆိးတဲဝဲ, တၢ်တမၤဘၣ်နီတံၢ်ဘၣ်တဲဝဲ, တဲဝဲဒၣ်မၤတဲဝဲဒၣ်. ဝံၤဘျီ တၢ်နတဲပိာ်မုၣ်န့ၣ်ဧါနီၤ, တၢ်လၢပိာ်မုၣ်မ့ၢ်တၢ်လၢသးပှၢ်ဃုဝဲက့လီၤ. အဝဲ တဲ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 လီၤပှၤ တဲဝဲဒၣ်တၢ်လၢပှၤပိာ်ခွါန့ၣ် သးပှၢ်တဲအီၤ, တၢ်လၢပှၤပိာ်ခွါအီၣ်လီၤပိာ်မုၣ်န့ၣ် အန့ၣ်သ့ၣ်မုၣ်တတီလီၤက့တသ့လီၤ တၢ်တဲအီၤ. တၢ်လၢပှၤပိာ်မုၣ်န့ၣ် တဲဒၣ်တၢ်မ့ၢ်ဝံထီၣ်ကုန့ၣ် တဲဒၣ်မ့ၢ်န့ၢ်တၢ်ဒိးန့ၣ် န့ၢ်တၢ်လၢ်လီၤ တၢ်တဲအီၤ. ဖိၣ်ဃဲပျံၤအီၤလဲၣ် ဖိၣ်ဃဲအဲၣ်ဝဲအီၤလဲၣ်. ဖိၣ်ဃဲ ဖိၣ်ဃဲန့ၢ်ဘၣ်လီၤဘျီ ယဲယဲ ထီၣ်ဒံၣ်ထီၣ်ဖိဝဲန့ၣ် ဘၣ်ဒီး တၢ်လၢပျၢၤဖဲန့ၣ် ဘၣ်ဒီးအိၣ်တုၤဖဲန့ၣ် အိၣ်ဒုးအိၣ်ဖးထီဒံးနီၣ်လၢာ်လၢၤဘၣ်, ဖးထီညါလၢညါ, တၢ်ဖိၣ်ဃဲတၢ်လၢပျၢၤ, ယကတဲပျးဝံၤနီၤ လၢယကၢ်စိၤဝဲကီးတ